Hello, hello, hello. ဖုကစၢၢ်ဟဲဒီးလံနီၤနီၤ, ဖုကစၢၢ်ကပဲာ်ထံနီၤဖးန့ၢ်သုတၢ်ဂ့ၢ်ဖိတစဲးမုာ်ဧါတၢ်အံၤ, အိၣ်ထွဲဘၣ်ထွဲဘၣ်ဒီး အိၣ်နံၤအါသီအါဒီး နၢ်ဟူဘၣ်တၢ်အါယဲလီၤ. အဃိန့ၣ်တချုးလၢလဲၤလၢ တၢ်ပဲာ်ထံနီၤဖးဒီးတၢ် ကစီၣ်သ့ၣ်တဖၣ်ဒံးဘၣ်န့ၣ် hello, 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 ယပှၤကလုာ်သးဘိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ် တၢ်ထံတၢ်တီ ထူဒိၣ်ယွၤဒိၣ် ကအိၣ်ဘၣ်ဒီးသုတဂၤဒီးသုဟံၣ်ဖိဃီဖိ စၢၤစၢၤန့ၣ် မ့ၢ်ဖုကစၢၢ်တၢ်ကတိၤ ဟ့ၣ်ဂံၢ်ဟ့ၣ်ဘါသုလၢ ယပှၤကလုာ်တၢ်သးဘိ ယပှၤကလုာ်သးဘိလၢတၢ်အဲၣ်အီၤခဲလၢာ်သ့ၣ်သု ဒိးဆံးပြံသွါကိးဒံကိးနီၢ်ဂၤဒဲးန့ၣ်တက့ၢ်. ကလဲၤလၢတၢ်ကစီၣ်လီၤနီၤ, ကလဲၤလၢတၢ်ကစီၣ်ဒီး တၢ်ကစီၣ်လဲၤသိးလီၤနီၤ ယတၢ်ယပှၢ် နီၢ်ကီၢ်န့ၣ် ဆိကမိၣ်သးယတဲဃုာ်တၢ်တမုာ်ဘၣ်ဒီး အိၣ်ဘၣ်တဲတဘျီနၤဒၣ်အံၤ, ပှၤတခါအံၤပှၤနၢ်ကိၤဝဲ, အဃိန့ၣ်ခီဖျိလၢနၢ်ကိၤဒုး ဖုကစၢၢ်ကွၢ်လီၤသုမဲာ်လၢ live ဝဲဒီး ကွၢ်ဖုကစၢၢ်မ့ၢ် ကွၢ်ဖုကစၢၢ်အမဲာ်န့ၣ်, သုကွၢ်မ့ၢ်ဆါမဲာ်န့ၣ် ထူတံၢ်တဲဖးသု phone န့ၣ်, ဖုကစၢၢ်အဲၣ်ဒိးတဲသု သုကွၢ်ဖုကစၢၢ်မ့ၢ်ဆါမဲာ် ထူတံၢ်တဲဖးသု phone န့ၣ် ဘီလၢသုတဘၣ်ကွၢ်မဲာ်ဘၣ်ဒီး, ခဲအံၤကတဲဝဲဒၣ် ပှၤအိၣ်တကျး လၢၢ်လၢၢ် လၢၢ်အိၣ်တကျးနီၤ, ခဲအံၤန့ၣ် ယကတဲဝဲဒၣ်ရှဲရှဲလီၤ ယတဲလၢညါတဘျီလံ, တဲလၢညါတဘျီဘၣ်ယၤခံဘျီလံ, လၢၢ်, လၢၢ်န့ၣ်ကအီၣ်လၢာ် တၢ်လၢလၢၢ်န့ၣ် အတၢ်အီၣ်န့ၣ်မ့ၢ်လၢၢ်ကဲဃဲဧါ, ပှၤကိးဂၤဒဲးကပဲာ်ထံနီၤဖးက့ၤ, လၢၢ်န့ၣ်ကအီၣ်လၢာ်, နာ်က့အီၣ်ဝဲလံမ့ၢ်နီၤ, ဘၣ်ဆၣ်သနာ်က့န့ၣ် အီၣ်ဝဲလံ နာ်က့န့ၣ် တုၤလၢ လၢၢ်မ့ၢ်ကိၢ်ထီၣ်န့ၣ်ဒုး, လၢၢ်မ့ၢ်ကိၢ်ထီၣ်န့ၣ်ဒုး လၢၢ်ဒုး ဃ့လီၤမး ခီပညီန့ၣ် တၢ်လၢၢ်ဒီး, တၢ်လၢလၢၢ်န့ၣ် ကဘၣ်ဟးအီၣ်ဝဲတၢ်အုၣ်တၢ်အိၣ် တၢ်သ့ၣ်တဖၣ်န့ၣ်နီၤ, အဃိန့ၣ် ခဲပှၤကညီလၢအကဲလၢၢ်န့ၣ် ဖုကစၢၢ်အဲၣ်ဒိးတဲဒၣ်တဲဒိလီၤနီၤ, ဖုကစၢၢ်ဒုးမ့ၢ်တဲဒၣ်ဒုးတဲဒၣ်တဲဒိလီၤ, ပှၤလၢအကဲလၢၢ်န့ၣ်, လၢၢ်န့ၣ်အခိၣ်ကျၣ်လံနီၤ, အဃိန့ၣ် အခိၣ်ကျၣ်လံအဃိန့ၣ် ယအဲၣ်ဒိးတဲသုတခါလၢ KNU ပှၤကညီလၢအဒိးကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ လၢအမၤသကိးတၢ်ဒီး မင်းအောင်လှိုင်, လၢအမၤသကိးတၢ်ဒီး mafia လၢအကဲဝဲလၢၢ်သ့ၣ်တဖၣ်န့ၣ်နီၤ, တၢ်လၢတၢ်အုၣ်န့ၣ် မ့ၢ်တအိၣ်ဘၣ်န့ၣ် လၢၢ်အိၣ်တသ့ဘၣ်. တၢ်အုၣ်မ့ၢ်တအိၣ်ဘၣ်န့ၣ် သးဘံလါတကတြၢက့ၤဘၣ်. အဝဲန့ၣ် အိၣ်က့ၤလၢသုတၢ်ပဲာ်ထံနီၤဖးနီၤ, တဂၤတဂၤတၢ်ပဲာ်ထံနီၤဖးလီၤ. တၢ်လၢတၢ်အုၣ်မ့ၢ်တအိၣ်ဘၣ်န့ၣ် လၢၢ်အိၣ်တသ့ဘၣ်. တၢ်အုၣ်မ့ၢ်တအိၣ်ဘၣ်န့ၣ် သးဘံလါတကတြၢဘၣ်. ဒ်န့ၣ်စ့ၢ်ကီးအခီပညီန့ၣ် တၢ်မၤတခါလၢ ပှၤမ့ၢ်တမၤအီၤဘၣ်န့ၣ် အကဲထီၣ်သးတသ့ဘၣ်. တၢ်မၤတခါလၢပှၤမ့ၢ်တမၤအီၤဘၣ်န့ၣ် အမ့ၢ်တအိၣ်ဘၣ်န့ၣ် ပှၤတတဲဝဲစ့ၢ်ကီးဘၣ်, ရှဲလီၤ. အဃိန့ၣ် သုကနၣ်ဒီးပဲာ်ထံနီၤဖးက့ၤ. အဃိန့ၣ် အခဲအံၤန့ၣ် တၢ်ဆါလီၤဘၣ်လၢပပှၤကညီအလိၤတခါလၢ လၢၢ်န့ၣ်ကအီၣ်လၢၢ်လီၤ. ဘၣ်ဆၣ်န့ၣ် လၢၢ်န့ၣ်ကအီၣ်လၢၢ်န့ၣ် လၢၢ်န့ၣ်တမ့ၢ်လၢၢ်အတၢ်အီၣ်ဘၣ်. သနာ်က့မ့ၢ်တုၤလၢ အီၣ်ဝဲလၢၢ်န့ၣ် မ့ၢ်ကိၢ်ထီၣ်န့ၣ်အီၤဒုး အဝဲဃ့ထီသံလၢာ်, ဃ့ထီသံလၢာ်လီၤ, ပြံပြါလၢာ်လီၤ. အဃိန့ၣ် သုနၢ်ပၢၢ်အခီပညီဧါ. တၢ်လၢလၢၢ်န့ၣ် ပှၤသးပှၢ်တဲဝဲလၢၢ်ကထီၣ်ဖီ, တၢ်လၢလၢၢ်န့ၣ် ပှၤအိၣ်ဂၢၢ်ဆိးကျၢၤ, ပှၤလီၢ်ဂၢၢ်လီၢ်ကျၢၤသ့ၣ်တဖၣ်န့ၣ် ပှၤလၢအခံဃၢဒီးလၢၢ်န့ၣ် သ့ၣ်ဖူလီၤရံး, သ့ၣ်ဖူရံးထီၣ် သ့ၣ်ဖူရံးလီၤ, ဖုဝဲဂၤကိးဖူဒဲးလီၤ. သ့ၣ်ဖူခံဖူန့ၣ် ပှၤလၢအခံဃၢဒ်သိးလၢၢ်န့ၣ် ပှၤလၢအခံဖှံသ့ၣ်တဖၣ်န့ၣ် ဖုသ့ၣ်ဖူတဂၤနီတဂၤဘၣ်. သ့ၣ်ဖူကျံတဘှံးပြဲးပြဲးလီၤ. အန့ၣ်ခံဖှံနီၤ, ခံဖှံတလၢအဃိန့ၣ် သ့ၣ်ဖူကျံ ဒ်သိးဒီးနဖါကၠီနံၤမတၤ, ကွဲၤထူဝ့မတၤ, ကၠီတီနံၤမတၤ, ခဲ ထံၣ်ညါဒုးကစးထီၣ်လီၤနီၤ. အဃိန့ၣ်လၢၢ် ကအီၣ်လၢၢ်အဂ့ၢ်အကျိၤန့ၣ် ကတဲဖျါထီၣ်သုစဲးကဒီး အဃိန့ၣ် ဖုကစၢၢ်အံၤ မ့ၢ်တဲနါစိၤတၢ်ဒီး နါစိၤဝဲန့ၣ်နီၤ, မ့ၢ်တဲတပှၢ်တၢၢ်တၢ်ဒီး တပှၢ်တၢၢ်ဝဲန့ၣ် ယအဲၣ်ဒိးတဲယါလီၤ. ခဲအံၤန့ၣ် ယတဲသု အဝဲဒၣ် ပဖုရွှေမော ဖုမတူ ဒီးဖုရီကၢၣ် လဲၤလီၤဝဲဒၣ်လၢလဲၤထံၣ်လိာ်သးဒီး ပယီၤလၢန့ၣ်မံၤဒီးတၢတဝီ ဘၣ်တၢ်ပဲာ်ထံနီၤဖးအီၤ တၢ်ပဲာ်အၢပဲာ်သီ လဲၤကူ လၢၢ်လၢအခိၣ်ကျးတဂၤန့ၣ် အဝဲဒုး တဲဝဲဒ်သိးဒီးကမျၢၢ်တကနၣ်န့ၣ် အဝဲသ့ၣ်ဒ်သိး အဝဲသ့ၣ်ဖီၣ်လီၤစုဒီးပှၤကန့ၢ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးတဲဝဲ ဘၣ်ဆၣ်သနာ်က့န့ၣ် ယတဲထီၣ်လၢလဲၣ်ပူၤတဘျီလံ ပှၤသၢဂၤန့ၣ်အသးပှၢ်လံ. အမၤတၢ်မ့ၢ်တဘၣ်ဘျိးဘၣ်ဒါဘၣ် လၢ KNU ပူၤတဘၢဘၢန့ၣ်န့ၣ် KNU န့ၣ် အိၣ်ဒီးတၢ်သိၣ်တၢ်သီ, ဖၠၣ်လ့ဖၠၣ်န့ၣ် ယမိၢ်လဲၤဆှၢဘၣ်န့ၣ် ပှၤဆီဖိတဘ့ၣ်လီၤန့ၣ် ဘၣ်လဲၤတုၤလၢရူ ဖးဘိကမၤသံအီၤဃီ, အခဲအံၤပှၤတခါအံၤမၤအီၣ်တၢ်ဒီးဒုၣ်ဒါ ပိာ်ဒုၣ်ဒါခံ လဲၤမၤသကိးတၢ်ဒီးဒုၣ်ဒါ, တီထီၣ်ကီၢ်သူလ့ၤမံၤ, တၢ်ဝဲန့ၣ် ကွီၢ်မ့ၣ်, တမ့ၢ်ကွီၢ်ထံလၢၤဘၣ်. သုကဘၣ်ဖီၣ်, သုကဘၣ်စၢ, သုကဘၣ်ပျိးလီၤဂာ်လၢထီၣ်, သုကဘၣ်ဟံးဂ့ၢ်ဝီ, သုကဘၣ်လိာ်ဘၢလိာ်ကွီၢ်, ဘၣ်ဆၣ်န့ၣ်သုတမၤဘၣ်. အအံၤလဲၤကဒီး, လဲၤကဒီးဒီး ဖဲဃိးနံၣ်ပှဲၤထီၣ်, ဖဲတလါညါအံၤ 15 သီမးဂီၤ လဲၤကဒီးဒီး ပဖုန့ၣ်လဲၤတဲလီၤပယၤလၢမ့ၣ်ခိၣ်နီၣ်ဆိဒံး, တဲလီၤပယၤဖဲမ့ၣ်ခိၣ်ကနး, အဃိန့ၣ် ပနၢ်ဟူဒီးလၢကၠီတီနံမတၤသ့ၣ် မတၤဒုမတၤဒုထုးထီၣ်ဒီးလံာ်ထုးထီၣ်ဒီးလဲၢ်ထုးထီၣ်ဝဲကၠီဒုအါတူၢ်လီၤတသ့ဘၣ်အု ကါအံၤကါဘၣ်ဒ်အံၤဒ်နုၤ, ယအဲၣ်ဒိးတဲသုတဘျီကဒီး ပှၤတခါအံၤန့ၣ် အမၤကမၣ်တၢ်သိၣ်တၢ်သီတၢ်ဘျၢသဲစး အကွီၢ်မ့ၣ်လံ, ဖီၣ်အီၤ ဟံးထီၣ်အဂ့ၢ်ဝီ, ဒုးလီၤလၢထီၣ်ပူၤ, မ့တမ့ၢ်ဒီး မ့ၢ်ကြၢးလီၤဘၣ်လၢတၢ်သံဒီး စံၣ်ညီၣ်သံကွံာ်အီၤဒီး တၢ်ကီတၢ်ခဲတအိၣ်ဘၣ်. ယအဲၣ်ဒိးတဲဒ်န့ၣ်, အဃိန့ၣ်ဟံးထီၣ်ဂ့ၢ်ဝီ, သုမ့ၢ်တဟံးထီၣ်ဂ့ၢ်ဝီဘၣ်န့ၣ် မုၢ်တနံၤ သုကပြံပြါ, သုကဃ့ထီသံသုကပြံပြါ, ယအဲၣ်ဒိးတဲသုရှဲရှဲလီၤ လၢၢ်သ့ၣ်တဖၣ်နီၤ လၢၢ်ဒုးသုကအီၣ်လၢၢ်ဒုး တလိၣ်ဆိကမိၣ်အီၣ်ဘၣ်နီၤ, ပသ့ၣ်ညါ စးလဲၤဘီကၠီၣ်တဲဝဲဒၣ်လၢ မုၢ်တနံၤဒုး KTLA ယဂၤဒ်ယဂၤဂၤဒုး ကအ့ၣ်လီၤဘၣ်တဒံအသိးန့ၣ်, မၤကွၢ်, မ့ၢ်တအဲၣ်တၢ်ဃူတၢ်ဖိးဘၣ်မၤကွၢ်, မၤကွၢ်နသ့ၣ်ညါလီၤ. သုကဲထီၣ်လၢၢ်, သုခိၣ်ကျၣ်လၢာ်လံ ပသ့ၣ်ညါဒီး, သုကဲထီၣ်လၢၢ်, မၤကွၢ် မ့ၢ်ပကအ့ၣ်လီၤဘၣ်ပတဒံဧါ ပှၤကအ့ၣ်လီၤဘၣ်ပှၤတဒံဧါဒုး တဲတဘၣ်လၢၤဘၣ်နီၤ. အဃိန့ၣ် ယအဲၣ်ဒိးတဲ ဟူဘၣ်သုကန့ၣ်လီၤ. ပှၤလၢအလဲၤကမၣ်လၢ ကီၢ်သူလ့ၤ KNU လဲၤကမၣ်ဝဲ ကီၢ်သူလ့ၤ KNU အတၢ်ဘျၢသဲစးသ့ၣ်တဖၣ်န့ၣ် ဟံးထီၣ်က့ၤဂ့ၢ်ဝီ, သဲစးတၢ်ဘျၢ အိၣ်လီၤ. KNU သဲစးတၢ်ဘျၢသဲစးအိၣ်ဂ့ၤမး, သုး တၢ်ဘျၢသဲစးအိၣ်ဂ့ၤမး, ဘၣ်ဆၣ်တၢ်တမၤထွဲအီၤနီတခါဘၣ်. အဃိန့ၣ် KNU တၢ်ဘျၢသဲစး သုးပဒိၣ်သ့ၣ်တဖၣ်အသဲစး အမၤကမၣ်တၢ် နီၣ်ဂံၢ်တၢ နီၣ်ဂံၢ်ခံ, နီၣ်ဂံၢ်တၢ ဆၢဖိတၢ ဆၢဖိခံ ဆၢဖိသၢ အတၢ်ရၢန့ၣ် အဃိန့ၣ် အိၣ်ခဲလၢာ်အိၣ်စၢၤစၢၤလီၤ. သုမၤတၢ်တလိၤနီတခါဘၣ်. အဃိန့ၣ် သုမၤလၢသုကစၢ်သဘီလီၤ. အဃိန့ၣ် ယတဲမးမးလီၤ. အဃိန့ၣ် ပှၤလဲၤတၢ်ဝဲအံၤန့ၣ် ကွဲၤထူဝ့န့ၣ်မ့ၢ်ကရၢခိၣ်, Johnny န့ၣ်မ့ၢ်သုးခိၣ်ကျၢၢ်, ပှၤခံဂၤန့ၣ် တၢ်သးဃူဃီၣ်လီၤပျီၤမ့ၢ်တအိၣ်ဘၣ်န့ၣ် အဝဲန့ၣ်လ့ၤတက့ၤလ့ၤတက့ၤ, နတလိၣ်လဲၤထီဘိလီၤနသးဘၣ်. ပှၤခံဂၤန့ၣ် အကဲဝဲသ့ၣ်မ့လီၤ. တၢ်စံၣ်ညီၣ်ဆၢတဲာ်န့ၣ်အိၣ်လၢအဝဲသ့ၣ်စုပူၤလီၤ. ဘၣ်ဆၣ်န့ၣ် ပှၤခံဂၤအံၤန့ၣ် တၢ်သးဃူဃီၣ်လီၤပျီ အိၣ်လီၤတံၢ်လီၤဆဲးအဃိ ပှၤသူၣ်က့သးပှၢ်တဖၣ်န့ၣ် လဲၤဘၣ်ဝဲဂ့ၤဂ့ၤလီၤ. ဒီးခံမံၤတမံၤန့ၣ် မ့ၢ်ကနၣ်လၢကၠီၤတီနံတဲဝဲဒီး လၢပှၤသ့ၣ်တဖၣ်န့ၣ် အယၤဒူယၤဂၤတၢ်တအိၣ်နီတမံၤလၢၤဘၣ်လၢ အဝဲဒၣ် KNU ပူၤန့ၣ် ပတထံၣ် statement ဟးထီၣ်လၢ ဖုမူတူ ဖုရွှေမော ဖုရောဂျာ ဘၣ်တၢ်တြူာ်သံဝဲလၢ KNU အပၣ်တံၣ်ပူၤ လၢ KNU member ပူၤလံန့ၣ် လၢတၢ်ကရၢကရိဘၣ်တၢ်တြူာ်သံကွၢ်ခဲလၢာ်လံန့ၣ် ပတထံၣ်နီတဘ့ၣ်ဘၣ်. အဃိန့ၣ် ပဲာ်ထံနီၤဖးဆိကမိၣ်က့ၤ ဖိသ့ၣ်လံၤသ့ၣ်နီၤ, ပှၤသုးမုၢ်သံၣ်ဘိသ့ၣ် တၢ်တဲဝဲအံၤန့ၣ် ယတအဲၣ်ဒိးတဲလၢပယီၤဘၣ်, ယမ့ၢ်တဲလၢပယီၤန့ၣ် သုမီၤရၢကဒီး တခါဖဲန့ၣ် တခါကဒီး ယအဲၣ်ဒိးတဲသု, သုတဲလၢ NCA န့ၣ် တအိၣ်လၢၤဘၣ်. လၢန့ၣ်ခီန့ၣ် လၢအအိၣ်တနီၤန့ၣ်အိၣ်လီၤ. လၢပှၤကလဲၤတၢ်လၢ NCA တစဲးမးမးန့ၣ်ဒီးအိၣ်လီၤ. ဒ်သိးပဒိၣ်အီၣ်မီၤအံၤ အဝဲန့ၣ်ယကနၣ်မုာ် ပှၤသ့ၣ်တဖၣ်န့ၣ် လဲၤဝဲလိၤလိၤလီၤ. နာ်က့ထီဒါပှၤတဂ့ၤ, ထီဒါပှၤဒုး သုလီၤတဲာ် တၢ်လၢတၢ်ပၢၢ်ဆၢန့ၣ် အိၣ်ဒီးခံခါဆၢကတီၢ်တကတီၢ်တကတီၢ်တကတီၢ်နီၤ, ဆူၣ်ထီၣ်အိၣ် ကၢ်လီၤအိၣ် ဟဲလၢနံၣ်လၢဟဲလၢလါ အဃိန့ၣ် ဝဲပစးထီၣ်ပတၢ်ပၢၢ်ဆၢကီၢ်သူလ့ၤ သုးမုၢ်ဒိၣ်အံၤန့ၣ် အနံၣ်တထီၣ်ဘးဒံးအဃိဒီး တဆူၣ်ထီၣ်ဒံးဘၣ်လီၤ. အနံၣ်မ့ၢ်ထီၣ်ဘးအဂီၢ်န့ၣ် သုထံၣ်ဘၣ်လီၤနီၤ. အဝဲန့ၣ် ကအိၣ်ဖျါထီၣ်ဒံးဝဲ ကအိၣ်ဖျါထီၣ်ဝဲရှဲရှဲဖိ ဒ်အမ့ၢ်ဆၣ်လၢမုၢ်ထီၣ်တဖျၢၣ်အသိး ကကပီၤထီၣ်ဝဲဆံဆှံဖိန့ၣ် သုထံၣ်လီၤ. ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ယအဲၣ်ဒိးတဲဘၣ် ကၠီၤတီနံန့ၣ် နတဘၣ်တဲခွံခွးနါစိၤတၢ်လၢၤတဂ့ၤ. နမ့ၢ်အဲၣ်ဒိးတဲခွံခွးနါစိၤတၢ်န့ၣ် ထုးထီၣ် statement လၢ NCA န့ၣ် ပတြူာ်သံဝဲလံ. ခဲန့ၣ် NCA န့ၣ် အဝဲပတမၤလၢၤဘၣ်, ပတလဲၤလၢၤဘၣ်, ပတတူၢ်လိာ်လၢၤဘၣ်, ထုးထီၣ်ဒီး statement လီၤတံၢ်လီၤဆဲး အဝဲန့ၣ်ကအိၣ်ဝဲဒၣ်လၢတၢ်စဲပနီၣ်ပူၤခဲလၢာ်, သုတအိၣ်လၢ အဝဲဒၣ် မျက်စိမှ သတင်းဌာန မတၤလၢဝဲဒုး တၢ်တရၢန့ၣ် ပတလိၣ်ဘၣ်ဘၣ်နီၤ. ယဲယနီၢ်ကဝ့ၤဒိၣ်ထီၣ်လၢ ဒီးကဲးဒုးနတဲတၢ်တမ့ၢ်လၢနကလုၢ်တထီၣ်လီၤ. နနီၢ်ဝ့ၤခဲအံၤန့ၣ် ကိညၢ်န့ၣ်လီၤ. မ့ၢ်ဝ့ၤဒိၣ်ထီၣ်ဒီး လၢနဝ့ၤဖှ့သၣ်လၢနချၢဃံဒုး ယဆိကမိၣ်ဒုး နကဖးဃးဃ့ကၤသးနီၤ. အဃိန့ၣ် ယအဲၣ်ဒိးတဲပျီနၤယါန့ၣ် ကွၢ်ဖုကစၢၢ်မဲာ်မ့ၢ်ထံ, ဖုကစၢၢ်အံၤ တုၤလၢတဲတၢ်တခဲဘၣ်နီတဂၤ, တပျံၤဘၣ်စ့ၢ်ကီးဘၣ်. တမ့ၢ်လၢယတဲအၢတဲသီသုဘၣ်. ယသိၣ်သုဒ်သိးဒီးသုကျဲကလိၤထီၣ်. ယသိၣ်တၢ်အနံၣ်ပှဲၤအံၤန့ၣ် ပှၤကျဲတလိၤဘၣ်. အပျ့ၤန့ၣ်တၢ်နာ်လီၤခီ, ခီဖျိလၢသုတပာ်လုၢ်ပာ်ပှ့ၤတၢ်ဘၣ်အဃိန့ၣ် လီၢ်ခံကတၢၢ်န့ၣ် အိၣ်ဒၣ်လၢသုကလီၤမုၢ်လီၤပျံၤကွံာ်လီၤန့ၣ်အဃိန့ၣ် ပသးတမုာ်ယဲၢ်ဘၣ် တၢ်ပပှၤကညီ, အခဲအံၤန့ၣ် အဲၣ်ဒိးတဲယၤန့ၣ်လီၤ. အဃိန့ၣ် ပှၤသးပှၢ်သၢဂၤန့ၣ် အခဲအံၤပှၤလဲၤတၢ်ခဲအံၤ, ပှၤသးပှၢ်သၢဂၤန့ၣ် လဲၤတၢ်ခဲအံၤန့ၣ် ထုးဖျါထီၣ်ဝဲအမိၢ်လံၤမိၢ်ပှၢ်န့ၣ်ဖးဒိၣ်, မ့ၢ်အီၤလဲၤထုးဖျါထီၣ်မိၢ်လံၤမိၢ်ပှၢ်န့ၣ်တပြံဘၣ်. တၢ်ကရၢကရိန့ၣ် နွံဖု လဲၤကိးဖုလီၤ. ခၢၣ်စးလဲၤကိးဖုလီၤ. ကီၢ်ကဒီးဖဲကီၢ်ခိၣ်ကီၢ်ဃၢၤတၢ်ခိၣ်တၢ်ဃၢၤန့ၣ်, စ့ၣ်ကပူၤ မလ့ၡါ အ့ဒိးနံၡါ ထဲ လါအူ Cambodia, Vietnam တၢ်သ့ၣ်တဖၣ်န့ၣ်လဲၤခဲလၢာ် ဝံၤဒီး တရူးမး India မး အဃိန့ၣ် ဆိကမိၣ်တဂ့ၤ ပှၤတရဲၣ်အံၤန့ၣ် အဝဲသ့ၣ်ရဲၣ်ကျဲၤတၢ်အံၤန့ၣ် မ့ၢ်အီၤလဲၤဃုဝဲဒၣ်ထွဲးပီၤတကွဲးအံၤန့ၣ် တမ့ၢ်ဃုထွဲးပီၤဘၣ်, လူၤသးပှဲၤ သုဘၣ်သ့ၣ်ညါ, အဃိန့ၣ်သုမၤလၢန့ၣ် ယီယီလၢအံၤယီယီ, ဟိယီယီဒံယီယီန့ၣ် မ့ၢ်အီၤလဲၤန့ၣ် အတၢ်တိာ်တၢ်ရဲၣ်တၢ်ကျဲၤဝဲလၢစးထီၣ်မၤဝဲဒၣ် NCA ကဒဲအဂီၢ်န့ၣ် တိာ်ဝဲလၢကမၤလံာ်မၤပျီဝဲဒၣ် ကလုာ်ဒူၣ်သ့ၣ်တဖၣ်အံၤဒီး အမၠီၣ်တၢ်ဒီး ဒိကၠံဒီး ကဘီတၢၢ်ဒီးကဘီယူၤန့ၣ် တိာ်ရဲၣ်ကျဲၤဝဲန့ၣ်, ထုးဝဲမ့ၢ်တန့ၢ်လၢၤဘၣ်န့ၣ် ကရဲၣ်ကျဲၤဝဲန့ၣ်, ဒုးအိၣ်ထီၣ်တၢ်မၤဒီးတခူၣ်ထဲသိးမ့ၢ်တန့ၢ်ဘၣ်န့ၣ် ကမၤဝဲဒၣ်ဝဲအံၤန့ၣ်, ဝဲပထံၣ်လၤထးလံ အဃိန့ၣ် သုဘၣ်ညၣ်ဖျ့မးတဘၣ်ဝဲန့ၣ် ဘၣ်မနုၤလဲၣ် အခဲအံၤန့ၣ် မ့ၢ်အီၤလဲၤ စးထီၣ်ဒီးဃုဒီးဝဲလၢသုတံၢ်ဧါ ပှၤကညီအံၤကဘၣ်သံခဲလၢာ်, ကီၢ်ပယီၤပူၤ အပှၤကလုာ်ဂ့ၤ ပှၤပှၤကလုာ်ဂ့ၤ, ကမၤဝဲတုၤလၢ လီၤဘျဲး, မ့ၢ်တဲပျံၤသုဘၣ် ပှၤထံရူၢ်ကီၢ်သဲးဝဲအံၤန့ၣ် နကွၢ်ဃီၤတၢ် တမ့ၢ်ထံရူၢ်ကီၢ်သဲးလၢအဂ့ၤဘၣ်န့ၣ်, အနီၢ်ကီၢ်န့ၣ် ထံဂုၤကီၢ်ဂၤမ့ၢ်တဲအီၤဒီး မ့ၢ်အီၤလဲၣ် နမၤတၢ်အံၤန့ၣ် တဘၣ်လၢၤဘၣ်. အကဲထီၣ်ဝဲဒၣ်လၢ terrorist အဝဲကဒုလံ, အဝဲကညံဝဲလီၤ. ဖိသ့ၣ်လံၤသ့ၣ်, သုးမုၢ်သံၣ်ဘိသ့ၣ် ကညံဝဲလီၤ. ယတၢ်အံၤတမ့ၢ် terrorist ဘၣ်, ပှၤရဲၣ်အံၤန့ၣ် အခိၣ်အနၢ်ဟးက့ၤမၤသကိးတၢ်ဒံးယၤလၢာ်လံ. ခီဖျိလၢအဝဲသ့ၣ်န့ၣ် တတူၢ်လိာ် ယတၢ်ရဲၣ်တၢ်ကျဲၤဘၣ်အဃိန့ၣ် ယလူၤမၤလံာ်မၤပျီသ့ၣ်ဝဲလီၤ. အမ့ၢ်ဒၣ်ပှၤအၢပှၤသီတဘိသီယါသူလီၤန့ၣ်, အဝဲ ကမၤဝဲတၢ်တကွဲးန့ၣ်န့ၣ် ထီဘိလီၤ. အဝဲန့ၣ် အတၢ်တိာ်တၢ်ရဲၣ်တၢ်ကျဲၤအခိၣ်နူာ်န့ၣ် အိၣ်ဝဲန့ၣ်လီၤန့ၣ်, သုမ့ၢ်တနာ်အိၣ်ခိးကွၢ်သုကထံၣ်ဘၣ်. ဖုယၢၢ်တဲကးကီသုဘၣ်, သုကထံၣ်ဘၣ်. 2024, 25, တၢ်ကါဝဲန့ၣ်သုကထံၣ်ဘၣ်. တဆှီဘၣ် ပှၤတဒူၣ်အံၤနီၤ, တဲသုယဲယဲလီၤ, လၢတက့ၤတဆှီဝဲနီတစဲးဘၣ်. ဟံၣ်ခိၣ်မ့ၢ်ဖျါလၢသိးပျါဝါဝါန့ၣ် အဝဲခဲလၢာ်လီၤ. အဝဲန့ၣ်သုဘၣ်ပျီသုသး အဃိန့ၣ် အဃိန့ၣ် ပှၤသးပှၢ်တရၢန့ၣ် လဲၤတၢ်န့ၣ် ယထံၣ်လၢဘၣ်လီၤ. နာ်က့မၤတၢ်ပှၤတဂ့ၤ. အအံၤ ကၢ်သိးကၠီၤတီနံမတၤသ့ၣ်ဒီး မၤဝဲကီမၤဝဲတမျိုးက့ၤ. ပှၤသးပှၢ်န့ၣ် လဲၤတၢ်န့ၣ် တယါတဝံၤဘၣ်. ဒ်အံၤဒ်နုၤ ကၢ်ဘၣ်. ဘၣ်ဆၣ်န့ၣ် အဝဲသ့ၣ်န့ၣ် ပိာ်ကျဲတဘိဃီဒီးပှၤသးပှၢ်လီၤ. အဃိန့ၣ် တဘၣ်လီကမျၢၢ်ယၤန့ၣ်ဘၣ်. သုလီကမျၢၢ်ယၤန့ၣ် အဘျုးတအိၣ်ဘၣ်. အဃိန့ၣ် ကမျၢၢ်လၢအဲၣ်ဒိးပၢၢ်ဆၢတၢ်ဒီး ကပၢၢ်ဆၢဒၣ်ဝဲ, ကလဲၤဒၣ်ဝဲ ထံဖိကီၢ်ဖိလၢဘၣ်သးပၢၢ်ဆၢက့ၤတၢ် ဘၣ်သးမၤန့ၢ်က့ၤထံမၤန့ၢ်က့ၤကီၢ်, ဒီးသုးမုၢ်သံၣ်ဘိတဖၣ်ဒီး ကလဲၤဒၣ်ဝဲကမၤဒၣ်ဝဲ. အအံၤမၤဟိယီယီဒံယီယီ, လၢ NUG ယီယီ, လၢဘၣ်ညါကွံကွၢ်ယီယီ, လၢန့ၣ်ယီယီ, အခီပညီတအိၣ်ဘၣ်. အခဲအံၤတၢ်လၢပယီၤန့ၣ် သူဝဲစဲးခိၣ်အမျိုးအါမး, နကွၢ်ဖဲပူၤကွံာ် ထံၣ်သကိးရၤဆှၢန့ၢ်ယၤလၢ အဝဲ မျက်စိမ မတၤဒုမလဲၣ် မတၤဒုသန့လၢယတကွၢ်ထံဘၣ်နာ်က့, ယစံးတဝံၤစၢ်တဲဝဲဒၣ်လၢ ဖုမူတူန့ၣ် စစ်ကောင်စီ လုပ်ကြံသံအီၤ, စစ်ကောင်စီ လုပ်ကြံသံအီၤ, ဝံၤ အဝဲဒၣ် စစ်ကောင်စီ န့ၣ်တဲလၢ NUG ကူၣ်သံအီၤ NUG န့ၣ် တအဲၣ်တၢ်မုာ်တၢ်ခုၣ်ဘၣ်. အဃိန့ၣ် အဝဲသ့ၣ်ဟးမၤတၢ်ကစီၣ်လၢကမၣ်ယဲန့ၣ် တဲလီၤဝဲဝံၤ ဖုမူတူလဲၤထီၣ်မ့ၣ်ခိၣ်ကနၤသုထံၣ်ဧါ. နာ်က့န့ၣ် ဒုၣ်ဒါန့ၣ် အတၢ်တီၤတၢ်ရဲၣ်တၢ်ကျဲၤအိၣ် လၢကမၤသံပှၤသ့ၣ်တဖၣ်န့ၣ်, ကွဲးမ့ၢ်ကရံၣ်န့ၣ်ကမၤဝဲ, ကွဲးမ့ၢ်တကရံၣ်ဘၣ်န့ၣ် ပာ်ဃာ်ဝဲ, ကန့ၣ်လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်နီၤ. အဃိန့ၣ် တဲဟူဘၣ်သု ထဲန့ၣ်ဒုးသုဒွးဘၣ် တၢ်ဂ့ၢ်တၢ်ကျိၤအိၣ်ဒီဒူၣ်ဝဲ, ပာ်သးတလံ သနာ်က့န့ၣ် ယကက့ၤတဲက့ၤလီၢ်ခံကတၢၢ်တဖျၢၣ်လၢ ဘၣ်ဃးလၢတၢ်ဒုး တၢ်ဒုးတၢ်အ့ၣ်လီၤဆီၣ်က့ၤလီၤ လၢၢ်ဒုးကိၢ်သွးထီၣ်လံ ထံၣ်ညါန့ၣ်နီၤ. ခီဖျိလၢလၢၢ်အီၣ်အဃိန့ၣ် လၢၢ်န့ၣ်ကိၢ်သွးထီၣ်တဘျီဃီလီၤ. လၢၢ်ကိၢ်သွးထီၣ်တဘျီ တၢ်ကမၤသးဒ်လဲၣ်လီၤအဃိန့ၣ် မ့ၢ်တုၤတၢ်ကမၤသးဒ်လဲၣ်မး တၢ်သးဝံၣ်အိၣ်ပာ်ဝဲဒီး ပမ့ၢ်တုၤတၢ်ကမၤသးဒ်လဲၣ်. အဃိန့ၣ် လၢၢ်ဒုးကိၢ်သွးထီၣ်လံ. ယမံနီၣ်သးတဂီၤညါ ယထံၣ်ပှၤဆှၢန့ၢ်ယၤ ယဖိယလံၤရၢဆှၢ ဖိၣ်ပသ့ၣ်န့ၢ်ယၤ ဘၣ်ဃးလၢ အဝဲဒၣ်သုးခိၣ်ပၢ်မှ့ဒီးအဖိအလံၤသ့ၣ်တဖၣ် လၢပီကျိဟီၣ်ကဝီၤလၢ ဝၣ်ကျါပီတံၢ်အလၢဝဲကၠီဒုဧါ, တၢ်ကစီၣ်တဘျုးဘ့ၣ်နီၤ, အိၣ်တစဲးခံစဲး သၢစဲးညါ, ဖဲဘၣ်န့ၣ်န့ၣ် ယထံၣ်ဘၣ်ဝဲဒၣ်လၢ သုးခိၣ်ပၢ်မှ့အနီၢ်ကစၢ်တဲလီၤဝဲဒၣ်လၢ ဘၣ်ဒီး တၢ်လၢလၢၢ်န့ၣ် အိၣ်အိၣ်ယံာ်ယံာ်ဘျီ တုၤလၢတၢ်ကနံၤကနူၤအီၤ ဘၣ်နၤနမုာ်က့ဘၣ် ခီပညီန့ၣ် တၢ်လၢလၢၢ်ဃီတၢ် ဟးအ့ၣ်ဆီၣ်ဂ့ၤတၢ်ဒီး ဟးအ့ၣ်ဆီၣ်ဂ့ၤအ့ၣ်ဆီၣ်ဃဲ အ့ၣ်တၢ်လၢန့ၣ်လၢအံၤအီၣ်နၤတန့ၢ်ဘၣ်နာ်က့ ဝဲအ့ၣ်နၤ ဘၣ်နၤနမုာ်က့ဘၣ်မ့ၢ်နီၤ ခီပညီယအဲၣ်ဒိးတဲန့ၣ် အဃိန့ၣ် ပ သုးရ့ၣ်ခိၣ်ပၢ်မှ့ ကိၢ်ထီၣ်ဝဲတၢ်ရဲၣ်န့ၣ်နီၤ, အဃိန့ၣ် မ့ၢ်တုၤတၢ်ကမၤသးဒ်လဲၣ်ဒီး ပဒွးတဘၣ်လၢၤဘၣ်, ကလီၤကၠီၤဖိဆံးတဘျုးဂၤဒီးတဲတဘၣ်လၢၤဘၣ်, အဃိန့ၣ်ဒီး နာ်က့န့ၣ် ယတပာ်ဒ့ၣ်ပာ်ကမၣ် ပှၤလၢတၢ်မဲာ်ညါသ့ၣ်တဖၣ်နီတဂၤဘၣ်. ပ KTLA နာ်က့ ယတပာ်ဒ့ၣ်ပာ်ကမၣ်ဘၣ်, KNLA နာ်က့ ယတပာ်ဒ့ၣ်ပာ်ကမၣ်ဘၣ်, ဗိုလ်ကျားမောင် ဗိုလ်ကျားမောင် ဒီးန့ၣ် ဒီးလ့သ့အဖိဒိၣ်, လ့သ့ဧၢ, ဘျီခါန့ၣ် ယနာ်အီၣ်နၤကၠီကၠီဒီလီၤ. အဃိန့ၣ် ယအဲၣ်ဒိးတဲနၤ နထီၣ်က့ၤလၢဒုးယၤခိၣ်ဒီး နမ့ၢ်ဒုးယၤရဲၣ်ကျဲၤကါဃီဒုး တၢ်လီၢ်ဒုး ဒ်သိးလၢအပူၤကွံာ်ယတဲလီၤ ပဝဲဒၣ်ပှၤသုးက့ဃု, သုးက့ဃုပူၤ ပအိၣ်မ့ၢ်တသ့ဘၣ်ဒုး ပှၤလၢအိၣ်ကသ့ဒုး တမ့ၢ်တၢ်ညီက့ဘၣ်. အအံၤနာ်က့န့ၣ် သုးက့လွံၢ်, ပှၤတရၢအိၣ်ဖျဲၣ်ထီၣ်သုးက့လွံၢ်နၤ, အဝဲသ့ၣ်အိၣ်မ့ၢ်တသ့ဘၣ်ဒုး ယဆိကမိၣ်ဒုးသုအိၣ်တသ့စ့ၢ်ကီးဘၣ်. အဃိန့ၣ် နာ်က့န့ၣ် ယတပာ်ဒ့ၣ်ပာ်ကမၣ်ဘၣ်. တဘျီခါ Johnny နဲၣ်လီၤ လၢကဘၣ်ရှဲဝဲဒၣ် KTLA လၢသုးက့လွံၢ်, သုးက့ဃု, ကဘၣ်ရှဲ, ဘၣ်ဆၣ်သနာ်က့န့ၣ် လၢသုးက့လွံၢ်ဒီး ဘၣ်တၢ်မၤထွဲအီၤ သုးက့ဃုအီၤဒီး အဖိလံၤတမၤထွဲဘၣ်အဃိ တၢ်တဘံၣ်တဘုၣ်တအိၣ်ဘၣ်. သနာ်က့န့ၣ် ဘီကၠီၣ်န့ၣ်တဲဝဲဒ်လဲၣ်, ဟဲ ဘိၣ်ၡံ, နထုးက့ၤအဲၣ်စ့ဝါဒီး အဲၣ်မၠးထူမ့ၢ်န့ၢ်န့ၣ် အိၣ်တီၢ်ဂ့ၤတရၢန့ၣ်, ယဂၤဒ်ယဂၤဂၤ ကီၢ်ပူၤကီၢ်ချၢ ယဂၤဒ်ယဂၤဂၤန့ၣ် မုၢ်တနံၤန့ၣ် ကအ့ၣ်လီၤဘၣ်တဒံယၤသၢ တဲဝဲ, ပဝဲဒၣ်ပကခွဲပျီ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်, ပကခွဲပျီပခိၣ်ပဃၢၤဘျီဒီး ပကလဲၤလၢ KNU အတၢ်ထုးစုနဲၣ်ကျဲဖီလာ်လိၤလိၤလီၤ. လဲၤသ့ တဘၣ်နီတမံၤဘၣ် မိၢ်ခွါ အဲၣ်ဒိးတဲကန့ၣ်လီၤ. ပှၤကညီတအံၣ်ထီၣ်လၢနီတဂၤဘၣ်, ဘံၣ်တကျၢၤယါသိးထးနီတဂၤဘၣ်. အဲၣ်ဒိးတဲရှဲရှဲဖိန့ၣ်လီၤ. ခီဖျိလၢသုစ့ခီၣ်ပှၤဒီး ပဝဲဒုဒီး ပကဘၣ်တဲယၤလီၤ. ပှၤစ့ခီၣ်ပှၤလံဒီး ပမ့ၢ်ပျံၤတၢ်လိၣ်ပအိးထီၣ်ဝဲတၢ်ကရၢကရိနီဖုဝဲလဲၣ်နၤနီၤ. ခီဖျိလၢပတပျံၤတၢ်ဘၣ်အဃိန့ၣ် ပအိးထီၣ်ကီၢ်သူလ့ၤ သုးမုၢ်ဒိၣ် လၢပကလဲၤတၢ်ဒ်ကီၢ်ခိၣ်စီၤဘၣ်အူကၠံအတၢ်နဲၣ်ကျဲအသိး, ပတလဲၤဒ်သိးဒီးဟဲထၢၣ်သၣ်မှံမတၤ, မိၤဆိကီၢ်ကစၢ်မတၤဒီး အတၢ်လဲၤကျဲလၢၤဘၣ်, တဂ့ၤဘၣ်. တၢ်ဘိကမူၣ်ကျဲ ဘိကမၣ်ကျဲ တရၢအံၤန့ၣ် ကမၣ်သးလၢာ်လံအဃိန့ၣ် ပလဲၤသ့ဘၣ်. အဃိန့ၣ် ဘၣ်ကဲကုၢ်တစိၤဝံၤတစိၤလီၤ ဘၣ်ကါအံၤန့ၣ် အဃိန့ၣ် နိုင်ငံရေးတကွဲးမးကၠိတသဲးဘၣ်နီၤ. အဃိန့ၣ်တစိၤသး, အဃိန့ၣ်လဲၤပူၤဝံၤတဘျုးဂၤလံ. ဖုဘိးမၠး, ဖုတၢ်အၢၣ် ဖုလီၢ်ကွၢ်ဖု မၤကၠီၤဖံဖု, အဝဲကၠီဒုးပှၤတရၢန့ၣ် တစှၤဘၣ်ဖုကျါနီၤ, လွဲၢ်လၢာ်လံ. အိၣ်ထီၣ်က့ၤလၢပဝဲကၠိဒီး ပှၤလၢတလွဲၢ်ဘၣ်အိၣ်ဖုမူတူ ဖုဆးမံၣ်, ဖုဖျၢၣ်ခိၣ်အၢ ပှၤရၢန့ၣ်ဒုးတလွဲၢ်ဒံးဘၣ်. မ့ၢ်လၢအတကိးဃၣ်ဃၢၤဒီးလွဲၢ်လၢာ်လံ. အဃိန့ၣ် တၢ်ဂ့ၢ်ကီခဲဒိၣ်မနီၤ, တၢ်လၢတၢ်အ့ၣ်လိာ်ဆိးက့ၤကဲထီၣ်သးဝဲအံၤန့ၣ် ပှၤလၢအရ့ဒိၣ်ကတၢၢ်န့ၣ် အိၣ်ဝဲဒၣ် သုးခိၣ်ဘီကၠီၣ်ဟဲဒီးသုးခိၣ်ကၠီနံၤ, ကွဲၤထူဝ့ဒီး တၢ်ဒိၣ်မူ, တၢ်ရဲၣ်ကဘၣ်ရဲၣ်ကျဲၤဆၢတဲာ်ဝဲ, တၢ်အ့ၣ်လိာ်ဆိးက့ၤရဲၣ် မ့ၢ်တရဲၣ်ကျဲၤဆၢတဲာ်ဘၣ်န့ၣ် တၢ်ဝဲန့ၣ် လ့ၤတက့ၤ အဖိးမံလီၤသးတသ့ဘၣ်. ခံမံၤတမံၤန့ၣ် လ့ၤလၢ အဝဲသ့ၣ် ထုးထီၣ်ဝဲတဘ့ၣ်လၢ statement လၢထုးထီၣ်ဝဲတဘ့ၣ်လၢ သုးခိၣ်နၢၤဒါမၠၣ်န့ၣ် အမၤကမၣ်ဝဲဒၣ် war crime လၢအမၤသံဝဲဒၣ် ပယီၤ 25 ဂၤတၢ်ဂ့ၢ်န့ၣ် မ့ၢ် war crime တၢ်မၤ လ့ၤဝဲန့ၣ် အဝဲသ့ၣ်ကဘၣ်ယိးသ့ဝဲ, ကဘၣ်ယိးသ့ဝဲခဲလၢာ်. မ့ၢ်တယိးသ့ဘၣ်န့ၣ် ပှၤရဲၣ်လ့ၤတက့ၤနာ်အီၤတသ့ဘၣ်. လိၣ်ဝးလိၣ်ဝးနာ်အီၤတသ့ဘၣ်. နာ်က့နဘၣ်နာ်လီၤတအိၣ်စ့ၢ်ကီးဘၣ်နီၤ, ယအဲၣ်ဒိးတဲ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. တၢ်ခဲလၢာ်ခဲဆ့န့ၣ် ဝံၤဒီးလ့ၤလၢ အဝဲထုးထီၣ်ဝဲဒၣ် သုးခိၣ်နၢၤဒါ လၢလ့ၤ statement လၢဘၣ်တၢ်တရိးသံဝဲလံ လၢအဝဲ KNLA, KNU, KNDO အသုးခိၣ်ကျၢၢ် ဒီး KNU အ member န့ၣ် အဃိန့ၣ် လ့ၤသ့ၣ်တဖၣ်န့ၣ် ကဘၣ်ထုးထီၣ်ဘိးဘၣ်ရၤလီၤခဲလၢာ်, ကဘၣ်အိၣ်ဒီး တၢ်လီၤတံၢ်လီၤဆဲးခဲလၢာ်, မ့ၢ်တအိၣ်ဘၣ်န့ၣ်လ့ၤတက့ၢ်, ပှၤတဒူၣ်န့ၣ်နာ်အီၤတသ့ဘၣ်. သနာ်က့ပှၤရၢအသးတအိၣ်ဘၣ် ပသ့ၣ်ညါနီၤ, သးတအိၣ်ဘၣ် အဝဲသ့ၣ်န့ၣ် သးအိၣ်ဝဲဒၣ်တခါလၢ ဒီးအဝဲဒၣ် ခွ့ကလ့ခိးဖိးမထၣ်မးနီၤ, လၢပျၢၤလံၤလံၤလီၤ. တၢ်တခါန့ၣ် ယနၢ်ဟူဘၣ်လၢယနီၢ်ဖိဆံးခါန့ၣ် ထွံၣ်ဖိဖုဟီၣ်ခိၣ်တခုၣ်ဘၣ်, သုတဘၣ်တဲဃုာ်ဘၣ်, သုတဲဃုာ်နာ်က့န့ၣ် တမ့ၢ်လၢသုမၤနၢၤဘၣ်. ထီဘိန့ၣ် ယနၢ်ဟူယလီၤ. ခဲအံၤခဲသုဘၣ်, ဖုကစၢၢ်တခဲသုဘၣ်. ပှၤမ့ၢ်ကဲထွံၣ်ဖိ, ဝဲပမ့ၢ်ကဲထွံၣ်ဖိ ပှၤကဲထွံၣ်ဖိက့ၤလီၤ. ပှၤတကဲထွံၣ်ဖးဒိၣ်ဘၣ်. ခဲအံၤန့ၣ် KNU အတၢ်ကရၢကရိ, မ့ၢ်အီၤလဲၤအတၢ်ကရၢကရိဒီးန့ၣ် တယဲၢ်တဝံၤနီတခါဘၣ်. နမ့ၢ်အီၤလဲၤ နကွဲၤထူဝ့ဒီးဃုထၢသးကဲထီၣ်လၢ ကရၢခိၣ်နာ်က့န့ၣ် တၢ်တပှဲၤထီၣ်တၢ်ပူၤဘၣ်. မဲ 69 မဲ နကဲထီၣ်ကရၢခိၣ်န့ၣ်ခီ နမၤကၢ်လီၤ. ဝဲပတဲလီၤတၢ်ယိယိကမး, ပပြ့သးအိၣ်လၢ 4000 5000 6000ဒီး မၤဒွး ပပြ့သးနမၤတနၢၤဒီး အဃိန့ၣ် မၤဘၣ်ဝဲလဲၣ်. အဃိန့ၣ် ယအဲၣ်ဒိးတဲယၤလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲလၢခံတထံၣ်ကဒီး တၢ်လၢပှၤကဘၣ်ဖံးရှ့တၢ်အ့ၣ်လီၤဝဲအံၤန့ၣ် အိၣ်ဒၣ် သုးခိၣ်ဘီကၠီၣ်ဟဲဒီးသုးခိၣ် Johnny လီၤမ့ၢ်နီၤ. လၢမုၢ်ကီး ယတဲမုၢ်ကီးပှၤခံဂၤန့ၣ် တၢ်ဒိၣ်မူဒီး ကွဲၤထူဝ့န့ၣ် မ့ၢ်တဖံးရှ့ဘၣ်ဒီး တၢ်မၤသံမၤဝီဒီး ဘၣ်တဘၣ်ကဆူၣ်ထီၣ်ကြီသ့ နမၤယမၤလီၤ. ယမၤယၤဒီးယမၤနၤလီၤ, ယမၤနၤဒီးနမၤယၤလီၤဒီး အမဲာ်ကတၢၢ်တန့ၢ်ဘၣ်ဒံၣ်ခွါနီၤ. သုမ့ၢ်တကျၢၤသံဘၣ်ဒီး တလိၣ်ဖံးရှ့ဘၣ်. သုမ့ၢ်ကျၢၤသံ သုမ့ၢ်အဲၣ်သုပှၤကလုာ် ကျဲၤဘၣ်ဂီၢ်က့ၤ န့ၣ် ကျဲၤဘၣ်ဂီၢ်က့ၤတၢ်ဂ့ၢ်ဝဲန့ၣ် အိးထီၣ်သုကမံးတံာ်ဂၤ 10, လၢပဝဲနာ်က့ ပကအိးထီၣ်ပကမံးတံာ်ဂၤ 10, တၢ်ထံၣ်လီၤတၢၣ်ပီၣ်အိၣ်သကိး တဲသကိး အဝဲန့ၣ် ခါထီၣ်ဘၣ်. တၢ်ဂ့ၢ်ခဲလၢာ်ကဘၣ်က့ၤဖီၣ်မံတဘျီဃီလီၤ. မ့မ့ၢ်သုမ့ၢ်မၤဒ်တၢ်ဒီးမ့ၢ် online န့ၣ် တလိၣ်လၢသုဟဲကျဲၤဃူလိာ်သးဒီး KTLA ကညီကီၢ်သူလ့ၤသုးမုၢ်ဒိၣ်ဘၣ်. ယအဲၣ်ဒိးဆၢတဲာ်န့ၢ်သုရှဲရှဲဖိလီၤ. တမ့ၢ်သုးခိၣ်ကျၢၢ်ဘၣ်နာ်က့, ယတမ့ၢ်ပြောရေးဆိုခွင့်ရှိသူက့ဘၣ်. လၢယ personal ဒၣ်ယဲန့ၣ် ယအဲၣ်ဒိးတဲသုရှဲရှဲဖိန့ၣ်လီၤ. လီၢ်ခံကတၢၢ် တၢ်ကတိၤတဖျၢၣ်လီၤ. ပှၤအိၣ်တဂၤတဲလီၤလဲၣ်, တဲဝဲစှၤကီးဖျၢၣ်လီၤ. ယၢၤထီၣ်ဝဲဒီးယမံၤ နာ်က့တတဲအၢယၤဘၣ်, တဲဝဲဒၣ်လၢ ယတၢ်ကတိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်ဟ့ၣ်သ့ၣ်နီၣ်ထီၣ်တၢ်ဟ့ၣ်ပလီၢ်မးနီၤ, တၢ်ဟ့ၣ်သ့ၣ်နီၣ်တၢ်ဟ့ၣ်ပလီၢ်ဂ့ၤလီၤ. ယတဘၣ်တဲယၤလၢ ယကမၤနၤကယီကယီတုၤနလီၤမၢ်ဒုး, ဖုကစၢၢ်တအဲၣ်ဒိးနၢ်ဟူဘၣ်တၢ်ဒီးန့ၣ် ဖုကစၢၢ်မ့ၢ်နၢ်ဟူတၢ်ကတိၤဝဲန့ၣ်ခီဒုး အဝဲခီဒုး မ့ၢ်ယကမၤနၤ နကမၤယၤဒုး ကွၢ်က့ၤလၢ ဘူၣ်ချံဃီၤချံလီၤ. မ့ၢ်တုၤလၢဖုကစၢၢ်မ့ၢ်ထၢနုာ်ဖုကစၢၢ်ခိၣ်နူာ်ဒုး alright လဲၣ်ဝဲန့ၣ်, မ့ၢ်ဖုကစၢၢ်တထၢနုာ်လၢဖုကစၢၢ်ခိၣ်နူာ်ဘၣ်ဒုး ဖုကစၢၢ်တပာ်တၢ်နီတမံၤဘၣ်. အဃိန့ၣ် ယအဲၣ်ဒိးတဲပျီ, ယအဲၣ်ဒိးတဲပျီဘၣ်က့ၤပှၤကိးဂၤဒဲး လၢ တၢ်ကတိၤန့ၣ် မ့တမ့ၢ်တၢ်အမ့ၢ်တီဘၣ်ဒီး မ်သုပတဆိၣ်ကဲၤ ထီၣ်မ့ၣ်အူတၢ်သးထီၣ် အမ့ၢ်အတၢ်ကတိၤတဂ့ၤ. သုမ့ၢ်ဆိၣ်ကဲၤထီၣ်တၢ်သးထီၣ်အတၢ်ကတိၤဒုး တၢ်လၢမ့ၣ်အူကဲၤထီၣ်လၢခိန့ၣ် နလူၤပ့ၤန့ၣ်, မ့ၣ်အူကဲၤထီၣ်လၢပှၤသးကံၢ်ပူၤ မတဂၤမးလူၤပ့ၤအီၤတန့ၢ်ဘၣ်. ယအဲၣ်ဒိးတဲသုန့ၣ်, အဃိန့ၣ် ပအဲၣ်ဒိးတဲပျီလီၤပသးမး, ဆိၣ်ကဲၤထီၣ် တၢ်သးထီၣ်အတၢ်ကတိၤတဂ့ၤ. အအံၤ နမ့ၢ်ကနၣ်လၢ social media ပူၤဒီး တသုးခိၣ်အဲၣ်ခွံတဂၤန့ၣ် ဘၣ်တၢ်ကိးအီၤလၢတမံၤ လၢတမျၢ် လၢမတၤဒု လၢမတၤ ဒီးသုးခိၣ်အဲၣ်ခွံဒီးမၤ တၢ်တနၢ်ဟူတမျၢ်တၢ်နီတဘျီဒံးဒီး အဃိန့ၣ် ထံၣ်ယၤတဘၣ်လၢၤ လၢအတမျၢ်ဝဲခါလၢညါဒၣ်ကဲလၢ KNU, KNU တီခိၣ်ရိၣ်မဲတၢ်တဘၣ်တပူၤဘၣ်အဃိန့ၣ်, အဃိန့ၣ် 97 န့ၣ် ကွဲၤထူဝ့ဆါလီၤက့ၤ ဘျံးတဝဲကီၢ်ရ့ၣ်န့ၣ် ပယီၤကျိသၣ်တလၢာ်နီတဖျၢၣ်ဘၣ်န့ၣ်, ဘျံးတဝဲကီၢ်ရ့ၣ်န့ၣ် လီၤရှဲရှဲဖိ, ဝံၤလၢခံက့ၤဒီးယွၤသုးမုၢ်ဒိၣ်န့ၣ် ဒုးအိၣ်ထီၣ်ပှၤဒုးအိၣ်ထီၣ်ယွၤသုးမုၢ်ဒိၣ်န့ၣ်ဒီး အဝဲသ့ၣ်ရှဲက့ၤဝဲခဲလၢာ်တဘျီဃီန့ၣ်, မၤထံဃီလၢကီထီၣ်တန့ၢ်ဘၣ်န့ၣ်, ခိၣ်ဟူးတန့ၢ်ဘၣ်န့ၣ်, တၢ်အၢတၢ်သီသ့ၣ်တဖၣ်န့ၣ် လီၢ်ခံသုမ့ၢ်တက့ၤကိးဘၣ်က့ၤဘၣ် ကိးဖုကစၢၢ်လၢထွံၣ် တၢ်လၢဟံၣ်တဖျၢၣ်တုၤလၢအခိၣ်ကျၣ်တဘျီန့ၣ် နကဘၣ်ရိၣ်လီၤကွံာ်လီၤ. နတရိၣ်လီၤဘၣ် ဟံၣ်ဝဲန့ၣ် နကလဲၤသူဒ်လဲၣ်. နသူတသ့လၢၤဝဲလဲၣ် ခိၣ်ကျၣ်လံဒီး အဃိန့ၣ် အဲၣ်ဒိးတဲသုကန့ၣ်လီၤ. တၢ်လၢဟံၣ်န့ၣ် ပှၤရိၣ်ဝဲ, ပှၤတရိၣ်ဝဲထံၣ်ဃီလၢအထူၣ်ခီၣ်ထံးဘၣ်. ပှၤရိၣ်ဝဲလၢတဒီကၠိလီၤ. ပှၤရိၣ်ဝဲလၢတဒီကၠိက့ၤလီၤတဆီတဆီတဆီန့ၣ်. အဃိန့ၣ် ယအဲၣ်ဒိးတဲ ဃုဝဲယပှၤကလုာ်ဒ်န့ၣ်လီၤ. နီၢ်ကီၢ်န့ၣ် ယတမိၣ်သးတဲ တၢ်ကစီၣ်ဘၣ်. သနာ်က့တၢ် ယကနၣ်ကနၣ် ကၠီတီနံၤတဂၤန့ၣ် လၢလံာ်အီၤဒီးထုးထီၣ်လၢဝဲ တဲလီၤဝဲ တဲလီၤဝဲ ပှၤဆှၢဖှိၣ်န့ၣ် ယကွၢ်ကွၢ် ပှၤတဂၤအံၤ လၢယမိၣ်သးမၤလိာ်ထီၣ်နီၣ်အိၣ်တပၣ် နီၣ်ဝ့ၤဝ့ၤဒီးတဲဒၣ် အီလံအီလီတၢ်တဘိယူၢ်ဃီဒီး တၢ်ပနီၣ်ဝ့ၤပၠးနီၣ် ပကအီၣ်လီၤထးအီၣ်လီၤထးတၢ်ယံၤ ကလံၤမ့ၢ်ဖၠးဒီးတဘျီဒီး အနီၣ်က့ၤအိၣ်က့ၤလၢ အချၢဃံဘျီကတဲဝဲဒၣ် လၢနကနၣ်က့ၤတသ့သီၣ်လၢၤဘၣ်ဒီး မၤကလီၤ ကဝံၤလီၤသနီၤ. အဃိန့ၣ် မ့ၢ်တသ့ၣ်ညါလီၤသးဘၣ်ဒီးဆိ အဲၣ်ဒိးတဲယၤလီၤ. ယဲဒုးတဲပျီၢ်ပှၤလီၤနီၤ တမ့ၢ်သးထီၣ်သုဘၣ် ယတဲတၢ်သု တဲပျီၢ်သုလီၤ. သုးခိၣ်ဘီကၠီဒီးယတဲပျီၢ်လီၤ သုးခိၣ်ကၠီနံၤအီၤယတဲပျီၢ်လီၤ ကွဲၤထူဝ့အီၤယတဲပျီၢ် ကွဲၤထူဝ့ဒုးတမၤဝဲလၢၤဘၣ်. ပှၤန့ၣ်ကီဒီးတၢ် မၤညါမးတဲဝဲ ကျွန်တော်ဒီကိုပြန်လာတာ အဆင်ပြေလို့ရှိရင် သူငယ်ချင်းတွေအများကြီးပြန်လိုက်လာဦးမယ် နောက်မှာ အများကြီးရှိတယ် က့ၤဒီးသၢဂၤလံသုထံၣ်ဧါ. အနီၢ်ကီၢ်န့ၣ် အီၣ်မီၤအ့နာ်က့ပာ်လံ. အဃိန့ၣ် လၢသုးက့လွံၢ် ဝဲကၠီဒုနၤ ကၠီအဲၣ်နၤမတၤသ့ၣ်ရၢန့ၣ် ပာ်လံ. မ့ၢ်တဲဝဲဒ်အံၤဒ်နုၤနာ်က့န့ၣ် အပာ်ခဲလၢာ်လီၤနီၤ. ဘၣ်ဆီမတၤရၢန့ၣ် ကၠီအဲၣ်နၤဘၣ်ဆီ အရၢန့ၣ် ပာ်ခဲလၢာ်လီၤ. အဃိန့ၣ် လိၣ်တဲလီၢ်တအိၣ်လၢၤဘၣ်. ပာ်ထီၣ်ဝဲက့ၤအီၤ, က့ၤမၤဘျးပ KTLA တဂ့ၤ, က့ၤမၤဘျး KTLA ဒုး တၢ်ခါန့ၣ်နၢ်တပၢၢ်လၢၤနၤနီၤ, တၢ်ခါန့ၣ် ပှဲၤမ့ၢ်ကါဒီးကါကရီသ့, ယဆိကမိၣ်ပှဲၤကဆီဂီၢ်ဒုး တအိၣ်လၢကဲဆီဘၣ်, သုထံၣ်လီၤသး, ယကွၢ်တၢ်ကစီၣ်ပူၤန့ၣ်လီၤဘၣ်ညါ အဝဲန့ၣ်ဘၣ်ကမျၢၢ်သးအဃိန့ၣ် ကမျၢၢ်တီၣ်ထီၣ်, ဆှၢန့ၢ်လိာ်သးတီၣ်ထီၣ် နဆှၢန့ၢ်လိာ်သးတီၣ်ထီၣ်, န့ၣ် ဘၣ်ကမျၢၢ်သး, ဘၣ်ထံဖိကီၢ်ဖိသး, အဃိထံဖိကီၢ်ဖိ support တီၣ်ထီၣ်, သုမၤကွၢ်, မ့ၢ်သုကအ့ၣ်လီၤဘၣ် သုတဒံဧါ, KTLA ကအ့ၣ်လီၤဘၣ်တဒံဧါဒီးမၤကွၢ်, တဲတဘၣ်လၢၤ, အိၣ်လၢကီၢ်ချၢယါအံၤ မၤယုၢ် မၤကယုၢ်ကယုၢ်အီၣ်ကဒွဲကဒွဲလီၤယါ, တၢ်ဂ့ၢ်ကီတအိၣ်ဘၣ်, မၤဃဲၤဃဲၤအီၣ်အီဘၣ်လီၤနီၤ, အဃိန့ၣ် ယကတဲပျးက့ၤသုလၢတၢ်မံမီၢ် လီၢ်ခံကတၢၢ်, တၢ်မံမီၢ်ခံဂၤ, 2019 မံမီၢ်လၢ ထံကၤဒိၣ်မး, ထံဖိကီၢ်ဖိသ့ၣ်တဖၣ်န့ၣ် လီၤဒိတထံ, တအီဘၣ်ထံဘၣ်, တယဲန့ၣ်ယဃ့လၢ ယလဲၤကွၢ်လီၤဝဲထံကျိတခါန့ၣ်ဒီး ယတဲအၢနၤ တမ့ၢ်တၢ်အံၤမ့ၢ်ဘၣ်ထူဘၣ်ယွၤအသးဒီး ပှၤအီထံမ့ၢ်ထီၣ်ဘးဝဲလၢဂီၢ် သးကိၢ်အူဒိၣ်မး, မိၣ်သးအီထံ ဒီးယဝၤထံဂၤလၢယစုန့ၣ် ကလီၤတပျၢ်ယါန့ၣ်လီၤ, ထံထီၣ်ကဲကဲလီၤ, ထံထီၣ်ဒီးယသးဆှံထီၣ်က့ၤ, သးဆှံထီၣ်က့ၤဒီး သးဆှံထီၣ်ထံဂၤတဆှံဒံး မိၢ်မိၢ်နီၢ်နီၢ်ဒံးဘၣ်, အီဒုးအီသ့ထီၣ်လံ နာ်က့တအီဘၣ်ဒံးဘၣ်, ကွၢ်လီၢ်ခံဒီး တၢ်နါဖးဒိၣ်ဒုး မဲာ်ချံတဖျၢၣ်ဖျၢၣ်ထဲ ဆီဒံၣ်န့ၣ် အိၣ်ဂီၤအူန့ၣ် ဟဲကွၢ်လီၤယၤဒီး, ဟ့ၣ်ဘၣ်မ့ၢ်နဟဲကွၢ်လီၤယၤဒီး တဘျံးဘျၢၣ်လီၤနီၤ တုၤလၢယတဘျံးဘျၢၣ်န့ၣ် အိၣ်ဒီးတီၢ် တီၢ်ပြါဘျီဒုး ယနီၣ်ထီၣ်သး, ဖဲဘၣ်န့ၣ်နီၤ, သုထိၣ်ထံကၠီၤထံဂ့ၤ, ယနီၣ်ထီၣ်သးဘျီ ယဆိကမိၣ်အီၤ တၢ်ဝဲအံၤဒုးမုၢ်တနံၤန့ၣ် ယကဘၣ်ဘျၢၣ်လီၤသးဒီးပှၤ အိၣ်တဂၤ, ပှၤလၢအကီဆူၣ်န့ၣ်အိၣ်တဂၤ ဘျၢ, အဃိန့ၣ် ခဲအံၤဒုးဆၢကတီၢ်တုၤ, ဘၣ်ဘျၢၣ်ကဲဃဲ, ဟဲဖျိထီၣ်ဘျီဃီလီၤ လၢယသူၣ်ဂံၢ်သးလဲဧိၤ, နာ်က့ဝၤထံထီနီၤ, ကိၢ်တဂ့ၤ, ပထံပကီၢ်အံၤ ပကန့ၢ်က့ၤဒၣ်ခီ, ဖဲတလါညါအံၤ, တလါညါဖဲ 17 သီ, ဟါခီမဟါဂီၤ, ဂီၤခီမး, တၢ်မုၢ်ဝါလံ, ယကွၢ်ကွၢ်ဒီးတြိာ်ခွ့ ယမံမးယသး ယမံမီၢ်လၢပှၤတဂၤဟဲကိးယၤ, ဟဲတဲယၤ, ကိးတၢ်တဂ့ၤခွါဖိၣ်ဃဲတဲယၤ, နသူၣ်လီၤထးန့ၣ် မဲထီၣ်ရဲၣ်ရဲၣ်လီၤ. ယကွၢ်ထီၣ်မဲာ်တဘျီထးအချံတအိၣ် နသူၣ်လီၤမဲထီၣ်န့ၣ်, ယတတဲတၢ်နီတမံၤနာ်က့န့ၣ်, ယဆိကမိၣ်သးလၢအတဲတၢ်ယၤလၢမုၢ်ဆါခီ, နီၢ်ခိနီၢ်ခီယၤလီၤ. ကိးတၢ်တဂ့ၤခွါဖိၣ်ဃဲတဲယၤ နသူၣ်လီၤထးမဲထီၣ်ရဲၣ်ရဲၣ်လီၤ. အဃိန့ၣ် တၢ်လၢထးန့ၣ်ထံကီၢ်နီၤ, အဃိန့ၣ် ယအဲၣ်ဒိးတဲသု, တၢ်လၢထံကမျၢၢ်ဒီးထံကီၢ်လီၤ, ထးအီၤဒီးထံကီၢ်လီၤ. အဃိန့ၣ် သုဘၣ်သ့ၣ်ညါ, တဲယသုအခီပညီလၢအဆိၣ်လၢအဖုၣ်ယၤလီၤမးနီၤ. အဃိန့ၣ် ကိးတၢ်တဂ့ၤ, ပထံပကီၢ်ပသူၣ်ထီၣ်ဆီလီၤန့ၣ်လီၤ. ဘၣ်မၤကယီကယီ, ကထီဝဲကယီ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 နီၤ, တၢ်ထးဒီး ထးတုၤလၢမဲထီၣ်န့ၢ်ဒုး, ယဆိကမိၣ်န့ၣ် တၢ်ကီတၢ်ခဲတအိၣ်လၢၤဘၣ်မးနီၤ, တၢ်လၢထးအီၤယၤဒီးယတဲသုန့ၣ်လီၤ, ထံကီၢ်မးနီၤ, တၢ်လၢထးတဃ့ၢ် တၢ်ကတိၤတရၢန့ၣ် အနီၢ်ကီၢ် တၢ်မံမီၢ်န့ၣ်အိၣ်ဒီးခီမးနီၤ. OK လီၤ, တၢ်လီၤ, တဲဟူဘၣ်သု အိၣ်ဒ်န့ၣ်လီၤ. တၢ်ဂ့ၢ်လၢလီၤတိၢ်လီၤဆီ ဂုၤဂၤတအိၣ်နီတမံၤလၢၤဘၣ်. ပှၤလၢအနုာ်လီၤဒိကနၣ်တၢ်သ့ၣ်တဖၣ်, မ်တၢ်တံၤတၢ်တီကဆိၣ်ဂ့ၤဘၣ်သု တဂၤဒီးသုဟံၣ်ဖိဃီဖိလၢ 100% ပှဲၤပှဲၤ မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.